ဂ့ၤ ဂီၤလၢအဂ့ၤ ကိးဒံကိးဂၤနီၤ, တဂီၤညါယဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤနီၤ, ဖဲမဟါအနီၢ်ကီၢ်န့ၣ်အိၣ်ခံဂၤ, အိၣ်ခံဂၤဘၣ်ဆၣ်နာ်က့အဝဲတဂၤန့ၣ်ဒီး လဲၤဟံးတၢ်ဆၢကတီၢ်တချုးခံဘၣ်အဃိသတးန့ၣ်ဒီး အဝဲလဲၤထုးထီၣ်ချုးက့ၤတဂၤက့ၤလီၤ. ပှၤဆှၢဃီၤတၢ်မၤစၢၤဖဲမဟါတဂၤန့ၣ်နီၤ, အဝဲဒၣ်ပဒီပုၢ်ဝဲၢ်တဂၤအံၤ အမံၤဝဲဒၣ်လၢလါကပီၤနီၤ, လါကပီၤန့ၣ် အိၣ်ဝဲဒၣ်တၢ်လီၢ်န့ၣ်လၢ Green Bay လၢ Wisconsin ကီၢ်အမဲရကၤ, ဆှၢဃီၤဝဲဒၣ်စ့န့ၣ် 114,494 ဘးဒီး 64 စတၢၣ်, 64 စတၢၣ်န့ၣ် ထုးထီၣ်တန့ၢ်ဘၣ်နီၤ, န့ၢ်ဝဲဒၣ် 114,494 ဘးလီၤ. ဒီးစ့သ့ၣ်တဖၣ်အံၤန့ၣ်နီၤ အဝဲ ပှၤစ့ကစၢ်န့ၣ် အဝဲမၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ်တိာ်ထး တၢ်သူၣ်ထီၣ်တရီးနီၤ, တရီးတဖျၢၣ်ဃီလၢယပာ်ဖျါထီၣ်န့ၣ် မၢယမၤစၢၤဝဲဒၣ်တၢ်သူၣ်ထီၣ်တရီးန့ၣ် တကလးနီၤ, ဝံၤဘျီန့ၣ် အိၣ်တ့ၢ်က့ၤ 104,094 ဘးန့ၣ် အဝဲဟ့ၣ်လီၤယၤ သိပှ့ၤချါပှ့ၤ တၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် လါကပီၤ အိၣ်ဝဲဒၣ်လၢ Green Bay, Wisconsin ကီၢ်အမဲရကၤန့ၣ်လီၤ. ဒီးအဝဲဒၣ်မ့ၢ်ပှၤ အတိာ်ခိၣ်ကတၢၢ်တဂၤ လၢဆှၢဃီၤဝဲဒၣ်တၢ်မၤစၢၤ လၢတၢ်သူၣ်ထီၣ်တိာ်ထးတရီးအဂီၢ်တဘျီညါအံၤန့ၣ်လီၤ. စံးဘျုးစံးဖှိၣ်ဘၣ် လါကပီၤဒိၣ်မး ဒီးအဝဲဒၣ်စ့န့ၣ်ဒုး ပလိၣ်ဘၣ်ဖးအါဒံးညါ, ယဆိကမိၣ်သး မ့ၢ်ဟဲနုာ်ဒီးယကပာ်ဖျါထီၣ်ကွ့ၢ်ကွ့ၢ်နီၤ. အဝဲအံၤမ့ၢ်ဝဲဒၣ်ပှၤထဲတဂၤလၢတဂီၤညါအံၤလၢဆှၢဃီၤတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ပာ်ဖျါထီၣ်ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ.